back to the Karen Hand and Literature Center. The last time we learned about the first Karen alphabet. Today we will learn about another five Karen alphabet. နံၤလၢအဂ့ၤကိးဂၤဒဲး ယမံၤမ့ၢ် MPH လီၤ. တနံၤညါအံၤန့ၣ် ပကမၤလိကဒီးဝဲဒၣ်ပှၤကညီလံာ်မဲာ်ဖျၢၣ်ယဲၢ်ဖျၢၣ်မ့ၢ်နီၤ. လၢညါတဘျီန့ၣ် ပမၤလိဝဲဘၣ်ဃးအတၢတၢယဲၢ်ဖျၢၣ် လၢအမ့ၢ်ဝဲဒၣ်ကးခီထံး ခးကဝီၤ ဂၤစံး ဃးဒိၣ်ငါနီၤ. မ့မ့ၢ်တနံၤညါန့ၣ် ပကမၤလိဝဲဒၣ် စးဖျၢၣ် စးဘံ စးညါ ဒီးတုၤလၢတၢ် မ့ၢ်ဝံၤန့ၣ် ကသးဝံၣ်ပၠးသု ကးခီထံး ခးကဝီၤ တၢ်သးဝံၣ်မ့ၢ်. တနံၤညါအံၤန့ၣ်နီၤ လံာ်လၢပကမၤလိအတၢတၢတဖျၢၣ်န့ၣ် မ့ၢ်ဝဲဒၣ် စးဖျၢၣ်နီၤ. The first letter that we're gonna learn today is called စးဖျၢၣ်. စးဖျၢၣ်န့ၣ် အကဲဝဲဒၣ် လၢကလၤဝါကျိာ်န့ၣ် အသီၣ်ဝဲဒၣ် S sound နီၤ. S နီၤ, စးဖျၢၣ်န့ၣ် အသီၣ်ဝဲဒၣ် S sound. အဃိသတးန့ၣ် အဝဲစးဖျၢၣ်န့ၣ် ပဖးအီၤလၢ S sound နီၤ. ဘၣ်ဆၣ်ပမ့ၢ်ဖးအီၤလၢပှၤကညီကျိာ်န့ၣ် စးဖျၢၣ်. ဘၣ်ဆၣ်နာ်က့အသီၣ်ဟီဒ်န့ၣ် အသီၣ်လၢ S, စးဖျၢၣ်နီၤ, အသီၣ်လၢ S. ခံဖျၢၣ်တဖျၢၣ်ကဒီးဟီဒ်န့ၣ် ပကမၤလိကဒီး စးဘံ. စးဘံစ့ၢ်ကီးန့ၣ် အဝဲသီၣ်ဝဲဒၣ်ဒ်သိး S sound လီၤ. ဘၣ်ဆၣ်ဒီးအဝဲသီၣ်ဝဲဒၣ်ကပုာ်တစဲးမ့ၢ်နီၤ, အသီၣ်ဝဲ S ယ့ၣ်လီၤ, အသီၣ်ဝဲဒၣ် S sound နီၤ, စးဘံ. The second letter is called စးဘံ. It's also S sound. So စးဘံ is like sound like S, S. စးဘံ sound like S, S. The next one, သးခွဲမဲာ်. သးခွဲမဲာ်န့ၣ် ပဖးအီၤစ့ၢ်ကီးလၢ ရှး နီၤ, SH အသီၣ်လၢ sh, sh. Instead of S, it sounds like sh. သးခွဲမဲာ်န့ၣ် အသီၣ်ဝဲဒၣ်လၢ sh နီၤ, SH အ sound. အသီၣ်ဝဲဒၣ်ဒ်သိး SH အ sound. Okay, သးခွဲမဲာ် sound like sh, SHA, like that. Sh, sh. The next one is ညၣ်ညိၣ်ခီၣ်. ညၣ်ညိၣ်ခီၣ် is also sound like N, but N plus Y. It's like ny, ny. ညၣ်ညိၣ်ခီၣ် means ny, ny. It sounds like ny, ny. Between N and Y, sound like ny, ny. ညၣ်ညိၣ်ခီၣ် sound ny, ny. လၢခံကတၢၢ်တဖျၢၣ်နီၤ, the last letter that we're gonna learn today is တၤဝါစု. တၤဝါစု sound like T sound. တၤဝါစု by itself, we read it တၤ ကကျီတၢ. It's like t, t. Okay, it sound like T sound. T, t, like that. တၤဝါစု sound like တၤ or တၢ, like T sound. Okay, တၤဝါစု sound like T sound. အခဲအံၤန့ၣ် မ့ၢ်လၢပမၤလိလံာ်မဲာ်ဖျၢၣ်ယဲၢ်ဖျၢၣ်ဝံၤအဃိန့ၣ် ပကလဲၤကဒါက့ၤလၢတၢ်သူၣ်ဝံၣ်သးဆၢမ့ၢ်နီၤ, လၢပကသးဝံၣ်လိဝဲဒၣ် ပလံာ်မဲာ်ဖျၢၣ်လၢပှၤကညီကျိာ်. အဝဲမ့မ့ၢ်ဖိသၣ်ဆံးသ့ၣ်တဖၣ်န့ၣ် အဝဲသ့ၣ်စးထီၣ်မၤလိ ABCD န့ၣ် အဝဲသ့ၣ်ကနၣ်ဝဲဒၣ် ABCD sound မ့ၢ်. ခဲခဲအံၤဒ်န့ၣ် ပကမၤလိက့ၤကးဒိၣ်ခးကဝီၤ အဝဲလၢပှၤကညီကျိာ် မ့ၢ်ဒ်န့ၣ် အဝဲပကမၢဖိသၣ်သးဝံၣ်လိမ့ၢ် အဝဲညီညီဖိလီၤနီၤ. အဃိန့ၣ် အဝဲသးဝံၣ်တခီခီဒီး အဝဲကွၢ်လံာ်မဲာ်ဖျၢၣ်တခီခီမ့ၢ် ဖိသၣ်သ့ၣ်မၤလိညီညီလီၤမ့ၢ်. ကးဒိၣ်ခးကဝီၤဂၤဃးငါ, စးဖျၢၣ်စးဘံစးညါ, တၢ်စံးထါဖျၢၣ်ဒၣ်သဒၣ်, နးစံးပာ်တခီ, ဖးဖှံဘၣ်မၤယၤရၤလၢ ပှၤသးဟးအါအါ, လံာ်လၢပဖးအီၤခဲအံၤန့ၣ် မ့ၢ်ပလံာ်ခီၣ်ထံး ကညီဖိဧၢ, ကညီဖိ, သ့ၣ်ညါလဲၣ်ဒၣ်, သ့ၣ်ညါလဲၣ်ဒၣ်, ပကျိာ်မ့ၢ်လီၤမၢ်, ပကလုာ်ကလီၤမၢ်, အဲၣ်က့ၤနကျိာ်, အဲၣ်က့ၤနကျိာ်, ကဆိးက့ၤနကျိာ်, ကဆိးက့ၤနကျိာ်, ဆိးကဖီထီၣ်က့ၤ နဲဒၣ်နပှၤ